ဒီးပစံးဘျုးက့ၤအီၤ, ဒီးအါန့ၢ်အါန့ၢ်, ဒီးပစံးဘျုးဘၣ်က့ၤ လၢပဂီၢ်ခၢၣ်သးကလံၤစိး ပတၢ်သးခုကစီၣ်ဝဲၤကျိၤ ပှၤနဲၣ်တၢ် ဒီးကမံးတံာ်သ့ၣ်တဖၣ် လၢအဝဲဟ့ၣ်န့ၢ်တၢ်ခွဲးတၢ်ယာ် လၢပကဟ့ၣ်ဂံၢ်ဘါလိာ်သးကစၢ်ယွၤကလုၢ်ကထါန့ၣ် ပစံးဘျုးလိာ်သကိးကိးဂၤန့ၣ်လီၤ. ဒီးအါန့ၢ်အါန့ၢ်ဒီး ပစံးဘျုးဘၣ်က့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးပသ့ၣ်ညါလၢယွၤမၤတၢ်ဒိၣ်လၢပဂီၢ်သ့ၣ်တဖၣ်, ဒီးအါန့ၢ်အါန့ၢ်လၢယဂီၢ်, ဒီးယသ့ၣ်ညါစ့ၢ်ကီး ကစၢ်ယွၤမၤတၢ်ဒိၣ်လၢယဂီၢ်ဒီးယသးခုလၢအဃိဒိၣ်မးန့ၣ်လီၤ. ဒီးယကဟ့ၣ်ဂံၢ်ဘါသးလၢကစၢ်ယွၤကလုၢ်ကထါဒ်တမ့ၢ်တၢ်လၢအသီဘၣ်, မ့ၢ်တၢ်လၢအလီၤလံၤလီၤ, မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်သကိးလိာ်က့ၤပသးန့ၣ်လီၤ. အါန့ၢ်အါန့ၢ်ဒီးမ့ၢ်စ့ၢ်ကီးတၢ်န့ၢ်ဘၣ်တၢ်ဆိၣ်ဂ့ၤတၢတၢတဘျီ, ဒီးမ့ၢ်စ့ၢ်ကီးတၢ်လၢ အဝဲ ယဒိးန့ၢ်ဘၣ်တၢ်ခွဲးတၢ်ယာ်, ဒီးယကတဲဝဲဒၣ်ကစၢ်ယွၤကလုၢ်ကထါ, မ့ၢ်စ့ၢ်ကီးတၢ်တၢတၢတဘျီလၢယဂီၢ်လီၤ. ဒီးပဃ့သကွံာ်ကညးဘၣ်က့ၤ ပမိၢ်ပပၢ်ပခိၣ်ပနၢ် သရၣ်ဒိၣ်မၤထီသ့ၣ်တဖၣ် လၢကနၢ်ပၢၢ်ယၤ လၢယတၢ်စံးတၢ်ကတိၤသ့ၣ်တဖၣ် မ့ၢ်တလဲၤဘၣ်သးလၢအဂ့ၢ်အဂီၢ်ဘၣ်ဆၣ်သနာ်က့ ပသရၣ်သမါခိၣ်နၢ်သ့ၣ်တဖၣ် ကနၢ်ပၢၢ်ဘၣ်စ့ၢ်ကီးန့ၣ်လီၤ. အါန့ၢ်အါန့ၢ်ကစၢ်ယွၤကလုၢ်ကထါ စံးတ့ၢ်ပှၤသ့ၣ်မုၢ်ကၢၢ်သိးလီၤ. ပဖးဖျါတ့ၢ်ဝံၤလံ, ဒီးယတဖးဖျါထီၣ်လၢၤဘၣ်. ဒီးပစံးဘျုးကစၢ်ယွၤဘျုးဖှိၣ်ဒ်ပစံးတ့ၢ်အသိးလီၤ. ဒီးပကလဲၤလၢတၢ်ကတိၤဒီးတက့ၢ်ဖိ, တၢ်ရ့မိၢ်ပှၢ်, ဒီးယပာ်လီၤလၢလဲလိာ်, အဃိန့ၣ်ဒီး တၢ်ကတိၤထီၣ်စံးဘၣ်လၢ ပှၤနံၤနဝ့ဖိသ့ၣ်တဖၣ် ဖဲန့ၣ်ဆၢကတီၢ် မ့ၢ်ပှၤလၢအလဲၤကလိက့ၤကပၤ တမၤဘၣ်ယွၤအသးဘၣ်. ဘၣ်ဆၣ်သနာ်က့ လၢခံဒီးအဝဲလဲလိာ်က့ၤအသးန့ၣ်လီၤ. ဒီးမၤဘၣ်က့ၤကစၢ်ယွၤတၢ်ဘၣ်သးသ့ၣ်တဖၣ်န့ၣ်လီၤ. ဒီး တၢ်ဂ့ၢ်မိၢ်ပှၢ်စံးဘၣ်လၢလဲလိာ်, ဒီးပပာ်လီၤဝဲဒၣ်တၢ်ဂ့ၢ်ဖိတထံၣ်, ယပာ်လီၤတၢ်ဂ့ၢ်တဘီဖိန့ၣ်လီၤ. လဲလိာ်တၢ်အၢဒီးမၤက့ၤယွၤအတၢ်, လဲလိာ်က့ၤတၢ်အၢဒီးမၤက့ၤယွၤအတၢ်, ကဖျါဝဲဖဲ 2 ကရံၣ်သူး အဆၢဒိၣ် 11, ဆၢဖိ 22 တုၤလၢ 23, ယဲဒၣ်အံၤယမ့ၢ်စ့ၢ်ကီးလီၤ. မ့ၢ်ပှၤအံၣ်စရ့လးဖိဧါ, ယဲဒၣ်အံၤယမ့ၢ်စ့ၢ်ကီးလီၤ. မ့ၢ်စီၤအၤဘြၤဟၣ်အသးဧါ, ယဲဒၣ်အံၤယမ့ၢ်စ့ၢ်ကီးလီၤ. မ့ၢ်ခရံာ်အခ့အပှၤဧါ, ယကတိၤတၢ်ဒ်ပှၤဟီၣ်ဖိအသိး, ယဲဒၣ်အံၤ ယဒိးန့ၢ်အန့ၣ်တက့ၢ်လီၤ. လၢတၢ်ဖံးတၢ်မၤအပူၤန့ၣ်အါတက့ၢ်, လၢတၢ်တီၢ်တၢ်ဝဲၢ်အပူၤန့ၣ်အါတက့ၢ်, ဒိၣ်မးလၢဃိာ်ပူၤတဘျီ, အါတက့ၢ်လၢတၢ်သံအပူၤန့ၣ်လီၤ. တလီၤလီၤလီၤ. အန့ၣ်လံာ်စီဆှံစံးတ့ၢ်ဘၣ်လီၤ. ပသ့ၣ်ညါလၢ အဝဲစီၤပီလူး အဝဲကွဲးန့ၢ်ဘၣ် 2 ကရံၣ်သူးလံာ်လဲၢ် ဒီးကတိၤဂ့ၤဘၣ်လီၤ. ဒီး ဒ်န့ၣ်အသိးစ့ၢ်ကီးလီၤ. ယမ့ၢ်က့ၤကွၢ်ကဒါက့ၤလၢယတၢ်အုၣ်သးတစဲးတဆံတက့ၢ်ဖိ, အဝဲ လၢအပူၤကွံာ် ယတၢ်အိၣ်မူ လီၤဒ်ပှၤအံၤတဃၣ်ဖိအသိးန့ၣ်လီၤ. မၤလဲၤကနူၤက့ၤကပၤ, ဒီးတအိၣ်မူတၢ်ဒ်လၢတၢ်ဘၣ်ယွၤအသးဘၣ်. နာ်က့ပသ့ၣ်ညါလၢကစၢ်ယွၤန့ၣ် တပာ်တ့ၢ်ကွံာ်ဘၣ်, အဝဲအဲၣ်ပှၤဒိၣ်မး, ဒီးလဲလိာ်က့ၤပတၢ်အိၣ်မူ, လဲလိာ်က့ၤယတၢ်အိၣ်မူ, ဒီးယသ့ၣ်ညါလၢကစၢ်ယွၤဘျုးဖှိၣ်ဒိၣ်သ့ၣ်တဖၣ်, ဒီးလံာ်စီဆှံတဒ့အံၤန့ၣ် ယပာ်ဝဲဒၣ်လၢယ motto န့ၣ်လီၤ. ဘၣ်မနုၤလဲၣ် တၢ်အိၣ်မူလၢအပူၤကွံာ်သ့ၣ်တဖၣ် အၢအီဝဲသီဝဲ ဒ်လီၤဂာ်မးဒ်ဒီးစီၤပီလူးလီၤ. အဃိန့ၣ်တုၤလၢဆၢကတီၢ်န့ၣ် အဝဲတတီၤအံၤ, ဒီးယဖးဘၣ်ဖဲန့ၣ်ဆၢကတီၢ် ယဘၣ်ဝဲဒၣ်တၢ်ကီတၢ်ခဲ လၢတၢ်လဲၤဝဲဒၣ် တၢ်မၤဝဲဒၣ် ပှၤကလုာ်အတၢ်ဖံးတၢ်မၤ တုၤလၢတၢ်သံကတီၢ် အိၣ်ဝဲဒၣ်လၢအဝဲ ဘၣ်ကွၢ်ဆၢၣ်မဲာ်တုၤလၢတၢ်သံ, ဘၣ်ကီၢ်ဂံၢ်ကီၢ်စ့ၣ်, တၢ်လွံၢ်သီယဲၢ်သီတပူၤညါ, ဒီးယဆံးကစၢ်လၢတၢ်သ့ၣ်တဖၣ်ဒီး ယဖး, ယအိးထီၣ်လံာ်စီဆှံ ဒီးယဖးဝဲဒၣ်ကစၢ်ယွၤကလုၢ်ကထါ ဖဲအဝဲထံၣ်တဆၢန့ၣ်ဒီးယထံၣ်န့ၢ်ဖဲန့ၣ်, ဒီးဖဲန့ၣ်ဒီးဆၢကတီၢ်ဝဲန့ၣ်ဒီး ယပာ်တ့ၢ်ကွံာ် အဝဲပပှၤကလုာ်အတၢ်ဖံးတၢ်မၤ, ဒီးယပာ်တ့ၢ်ကွံာ်လၢတၢ်လၢယမၤသ့ၣ်တဖၣ်လၢ တၢ်အီၣ်တၢ်အီမ့ၢ်ဂ့ၤ, လၢတၢ်လဲၤကနူၤကတ့ၢ်အဂုၤအဂၤသ့ၣ်တဖၣ်ဒီး ဆၢကတီၢ်ဝဲအံၤဒီး လဲလိာ်က့ၤပတၢ်အိၣ်မူ, ဒီးအန့ၣ်အန့ၣ် ဒီးယန့ၢ်ဘၣ်တၢ်ခွဲးတၢ်ယာ်, ဒီးယစံးဘျုးကစၢ်ယွၤလၢယမၤလိဘၣ်က့ၤဒီးကစၢ်ယွၤကလုၢ်ကထါ တၢတၢတဘျီ, တၢတၢတဘျီ မ့ၢ်ဒၣ်တၢ်တၢတၢတထၢန့ၣ်လီၤ. ဒီးဒ်သိးအဝဲပစီၤပၤစီၤၡလိၤမိၣ်လၢလံာ်စီဆှံပူၤအိၣ်စ့ၢ်ကီးလီၤ. ပစီၤပၤစီၤၡလိၤမိၣ်မၤ ကမၣ်ဝဲဒၣ်ကစၢ်ယွၤအတၢ်တဘၣ်အသးသ့ၣ်တဖၣ်အါမးန့ၣ်လီၤ. လၢတၢ်ထီၣ်ဖိန့ၢ်မါအါအါဂီၢ်ဂီၢ်, ဒီးအဖိမါသ့ၣ်တဖၣ်, ဒီးအဝဲ အိၣ်ဒီးအတၢ်စူၢ်တၢ်နာ် လၢအတမ့ၢ်ဝဲဒၣ်လၢတၢ်ဘၣ်ယွၤအသး တၢ်ဂီၤတၢ်ဖီၣ်မ့ၢ်အကလုာ်ကလုာ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ ကစၢ်ယွၤန့ၣ် တစံၣ်ညီၣ်စီၤပၤစီၤၡလိၤမိၣ်ဘၣ်. ဒီးစီၤပၤစီၤၡလိၤမိၣ်သ့ၣ်ညါလီၤအသးဒီးအဝဲန့ၣ် လဲလိာ်က့ၤဒီး ဖဲန့ၣ်ဒီးအဝဲဖဲအစိၤဝဲန့ၣ်န့ၣ် ကစၢ်ယွၤန့ၣ်တစံၣ်ညီၣ်ဘၣ်. အဃိန့ၣ် တၢ်ဝံန့ၣ်န့ၣ်စ့ၢ်ကီးလီၤ. လၢပပၢ် ပဖံပဖု မ့ၢ်ဒၣ်လၢပသရၣ်စီၤပီလူးစ့ၢ်ကီးန့ၣ်လီၤ. အဝဲအတၢ်အိၣ်မူလၢတဘျီခါ အဝဲ ဒ်အဝဲလံာ်စီဆှံပာ်ဖျါပှၤတ့ၢ်န့ၣ်အသိးလီၤ. အဝဲမ့ၢ်ပှၤလၢ မၤတၢ်မၤအၢမၤသီပှၤအံၣ်စရ့လးဖိ, ဘၣ်ဆၣ်သနာ်က့လၢတကီၢ်ခါတီၢ်ပူၤဒီးလၢအတၢ်လဲၤကလဲၤမၤအံၣ်စရ့လးလၢအတၢ်လဲၤဝဲဒၣ်ဒၤမ့းစ့းကျဲဒီး အဒိးန့ၢ်ဘၣ်ဝဲဒၣ်တၢ်ကပီၤ ဖဲန့ၣ်ဒီးအဝဲတထံၣ်လၢၤဘၣ်, အဝဲတထံၣ်လၢၤတၢ်ဘၣ်. ဖဲန့ၣ်တကီၢ်ခါဒီးပသ့ၣ်ညါလၢစီၤပီလူးန့ၣ် ဒီးအဝဲကစၢ်ယွၤကလူးစံးဘၣ်အီၤဒီး ဖဲန့ၣ်ဒီးအဝဲန့ၣ် လဲလိာ်က့ၤအတၢ်အိၣ်မူ ဒီးသ့ၣ်ညါက့ၤလၢအမၤက့ၤဝဲဒၣ်ကစၢ်ယွၤတၢ်ဖံးတၢ်မၤ လၢမ့ၢ်ဝဲဒၣ်တၢ်သးခုကစီၣ် တုၤလီၤတီၤလီၤ တုၤလၢအတၢ်အိၣ်မူဟးထီၣ်ကွံာ်ဝဲတစုန့ၣ်လီၤ. အဃိန့ၣ် ပကစၢ်ယွၤကလုၢ်ကထါ ဒ်စံးတ့ၢ်ပှၤအသိး ပနၢ်ပၢၢ်တ့ၢ်အသိး ဒီးလၢခံကတၢၢ် လံာ်စီဆှံဖျါဖဲ စံးထီၣ်ပတြၢၤ 100 ဆၢဖိ 2, မၤယွၤတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. မၤယွၤတၢ်ဒီးတၢ်သးခု ဒီးဟဲဆူအအိၣ်န့ၣ်တက့ၢ်. ဒီးပဝဲလၢပတၢ်အိၣ်မူပူၤ ဒီးပသ့ၣ်ညါလၢပအဲၣ်ဝဲဒၣ်ကစၢ်ယွၤတၢ်ဖံးတၢ်မၤ, ဒီးပမၤဝဲဒၣ်တၢ်သးခုကစီၣ်လၢတၢ်ဘၣ်ကစၢ်ယွၤအသးသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ပမၤကစၢ်ယွၤတၢ်ဖံးတၢ်မၤ အါန့ၢ်အဒိၣ်န့ၣ်ဒီး ပသ့ၣ်ညါလၢပမိၢ်ပပၢ် ပခိၣ်နၢ်သ့ၣ်တဖၣ် ဒီးအဝဲန့ၣ်မ့ၢ်ဝဲဒၣ်ယတၢ်အုၣ်အသးလၢအဝဲကစၢ်ယွၤတၢ်မၤဂ့ၤသ့ၣ်တဖၣ်, ဒီးပလဲလိာ်က့ၤပတၢ်အိၣ်မူ, ဒီးပဆၢတဲာ်လီၤသးလၢခါဆူညါ မ့ၢ်ဘၣ်လၢကစၢ်ယွၤအသး ပကမၤက့ၤကစၢ်ယွၤတၢ်ဖံးတၢ်မၤန့ၣ်လီၤ. ဒီးကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးကစၢ်ယွၤကဆိၣ်ဂ့ၤက့ၤပှၤကိးနီၢ်ဂၤဒဲးန့ၣ်လီၤ. တၢ်ဘျုး.